ဒိးတဲတၢ်ဂီၤဒီးသရၣ်ဒိၣ်မးတၢ, camera တၢ ခံ သၢ, ခဲကဲယကဆှၢန့ၢ်လၢသရၣ်ဒိၣ်, သရၣ်ဒိၣ်ဧၢ, ဖုယီၢ်ဖီၣ်ဟုနမါလံ. တၢ်ဘျုးရၣ်မုၣ်, အိၣ်ခိးဒံးသၢ, အိၣ်ဖဲအံၤလဲၣ် နလဲၤစိာ်ပံၤပိာ်လၢနဝၤဆဲးယီၢ်နၤန့ၣ် အိၣ်မုာ်ဧါ, အီၣ်မ့ၤတကၠိၢ်ဖိမး ပအီၣ်ဘၣ်မနုၤလဲၣ်, က့ၤဘၣ်, နလဲၤတၢ်ကတံၢ်တၢ်ကတံၢ်ဘၣ်န့ၣ် နအီၣ်ကဲဧါ, လဲၤအူပီၤလိန့ၣ် ဘၣ်အူလၢဟါခီ, အူမုၢ်ဆါခီလၢ်, တုၤလၢပှၤလိာ်ကွဲမးသၢ, ဝံၤဝဲဟဲလီၤတဖၣ်ဒ်ဒ်ဟံၣ်, ဝဲ, ဒ်ဒ်, ဒ်ဒ်ဟံၣ်လဲၤလဲၤ, လၢဒဲးဆီဒဲးမးမးယဲ, မးမး, ပျူၤ, လဲၤဘျီ, ဝဲန့ၣ် ကဟဲက့ၤမၤနၤပိာ်ပိာ်ဒီး ယသ့ၣ်ညါဝဲ စးစ့တဂ့ၤဘၣ်ဝဲန့ၣ်, န့ၣ်န့ၣ်န့ၣ်, မၤ, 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 သရၣ်တၢ်ဆံးဆ့ကၤဒီးနဆ့ကၤ ဝဲအကျိၤဒ်သိးလီၤန့ၣ်, ပှ့ၤန့ၢ်ဝဲဖဲအံၤလီၤ, ယဲတၢ်အဘီတမံၤညါဒီး, တၢ်, ပှၤဘါယွၤ, ပှၤဘါယွၤန့ၣ် ပြူဖဲမုၢ်က, ခးတဂ့ၤ ဆ့ကၤကညီယါ ဘၣ်အၢလီၤ ခးတဂ့ၤ ခးတဂ့ၤ, နခးဒုးသံဝဲသ့, ဟးကယီကယီ ပၢ်ယံ, ဟးကယီကယီ, ဟဲ, ဟးကယီကယီ, ဟးကယီကယီ, ဖဲလဲၣ်နနီၢ်တယၢ်ဖဲလဲၣ်, အိ ပကမၤဘ့ၣ်ဒီးပတဲနၤခဲတဂီၤညါ ပကဟံးတဘ့ၣ်နဟးဆါဒ်, ပကဟံးသၢဘ့ၣ်ညါ, ဟီ, ပာ်ကံ ပာ်ကံ, ဒိၣ်ပှၤ, ဂီၤလၢက့ၤ ဒိၣ်ပှၤ, ဂီၤ, ထိၣ်ကၢ်, အီ ကမါလီၤမါတၢ်တဂၤန့ၣ်, ကမါလီၤမါတၢ်တဂၤန့ၣ်, ပှၤအီၣ်မ့ၤအီထံလံ ဝဲပှၤဘါယွၤဂုၤလီၢ်ခံ, ယီၢ်ဝဲတၢ်ဆိၣ်ဂ့ၤလီၤ န့ၢ်ပၠးဒီးဆံကညီတဘ့ၣ်, တၢ်ဘျုးဖးဒိၣ်, ကဲ ပၢ်ယံ, ဝဲဘံၣ်ဧါ, နဆဲးအီၤကဲ, စီၤဘံၣ်, စီၤဘံၣ်ဒီးတဟူဒီး ကဲ ဝဲအံၤဒုး သုးခိၣ်သုးနၢ်ဟးရီပှၤအီၣ်မ့ၤဖိနၤ, သုးခိၣ်သုးနၢ်ဟးရီပှၤ, ဖုတလၢ်, သုးခိၣ်သုးနၢ်နၤဒုးသုတသ့, ဝါ, ခွဲးတဲငဲနၤဝဲန့ၣ် ဟးကွၢ်, ဟးကွၢ်မ့ၤခွဲးနၤ, တယိ, မ့ၤဟးဖှဲတလၢဟးဆှၣ်တၢ် ဟးဆှၣ်လၢမ့ၤကပၢၤ, အ့ၣ်ဝဲတန့ၢ်ဘၣ် အမဲာ်တအိၣ်ဘၣ်, ပၢ်က့ဟးမၤလၢပှၤကျါတဂ့ၤ, ကွၢ်လၢဘၣ်န့ၣ်, ယက့ၤလီၤ ဖီနမူ ယဟဲက့ၤထီၣ်ကဒါဒီးလံ, ဖုတလၢ်, နံကီၢ်ရအီ, မငံၤရအီ, မၤလၢနံကီၢ်ရအီ, ကွၢ်လီၤလီၤလီၤ အလၢဖုယီၢ်ကဒဲဘီ, တနံၤညါအံၤ ပကွၢ်ဖဲအီၣ်မ့ၤတပၤ မ့ၢ်ဘျီလၢဖုယီၢ်ကဒဲဒီးအဘီတဖၣ်, မံၤရအီလီၤ, မ့ၢ်, အီၣ်မ့ၤ အီၣ်မ့ၤ အီၣ်မ့ၤ, သရၣ်ဒိၣ်ဂီၤလၢဂ့ၤ အီၣ်မ့ၤ အီၣ်မ့ၤ, အီၣ်မ့ၤ အီၣ်မ့ၤ မ့ၢ်, တၢ်ဝံဂၤသီၣ်ထီၣ်ဒ်တဖၢညါဒီး, တၢ်သးဝံၣ်သီၣ်ထီၣ်လံ ပၢ်ကံအီၣ်မ့ၤန့ၢ်ဧါ နအီၣ်န့ၢ်ဧါတၢ်ခါအံၤ, ဖုယီၢ် ဖုယီၢ်, အိ ဆရာ ထမင်းစားမလား, ဖုယီၢ်ကအီၣ်မ့ၤလီၤ, ဒီးအီၣ်မ့ၤဘၣ် ဟူထီၣ် ဟူထီၣ် မ့ၢ်တအီၣ်မ့ၤဧါ လဲၤကွၢ်တၢ်လၢ လဲၤဖီၣ်စၢၤတၢ်လၢတၢ်လီၢ်ခံန့ၣ်, လဲၤ, အိ နီၢ်တယၢ်ဖိဘၣ်, ပဆါလၢဒီးဝဲဒၣ်, နီၢ်တယၢ်ဖးဒိၣ်, ကဲဟးကွၢ်မ့ၤကပၢၤအိၣ်ယၤ, ဖုယီၢ်န့ၣ် ဟဲဒုးဝၢ်လီၤတၢ်ပူၤတဂ့ၤ မၤလၢတၢ်ချၢဃီ, အမ့ၤဆိၣ်ဝဲ ဟးကွၢ်ဝဲမ့ၤဆိၣ်ဝဲ, အမ့ၤဆိၣ်ဝဲ မိၢ်ကံမ့ၤကပၢၤအိၣ်ဒံးဧါ, အကပၢၤ အတကပၢၤဘၣ် အကပၢၤအိၣ်ဒံးဧါ, မၤန့ၢ်ဖဲန့ၣ်ပၢ်, အီၣ်လၢပှၤကျါရ့နီၤ, အီၣ်မ့ၤချၢဘၣ်ဒိန့ၢ်နၤတၢ်ဂီၤဒီး, နဲနကဲပစးလၢယဲၢ်နီၣ်တယၢ်ခါယဲၢ်, နပှ့ၤပှဲၤဘ့ၣ်လၢတဘ့ၣ်လၢ်, တဘ့ၣ်လီၤတဲနၤ, အိ ယကဟံးသၢဘ့ၣ်ညါမဟါ တဟံးဘၣ်ပှၤမ့ၢ်ဟံးဆိဝံၤ ဖုယီၢ်ဒီးကလဲၤဒီးဖဲလဲၣ်, တဲဘၣ်, ပှၤအီၣ်ပှၤကျါတဂ့ၤနၤန့ၣ်, ဘျၢန့ၣ်ကသူစံၣ်မ့ၢ်ယံၤ, န့ၢ်လံ န့ၢ်လံ, န့ၢ်လံတဲဝဲန့ၢ်လံ, လၢယၤမ့ၢ်ဘၣ်, ယဲၢ်နဘျၢန့ၣ်ကသူဝံၤနလဲၤအီၣ်လၢဃၣ်ဃၢၤ လဲၤလဲၤလၢတၢ်ချၢန့ၣ်, မ့ၢ်မးဟဲဘျၢန့ၣ်ကသူတခွးဒီး, ဝဲဒုးပှၤအီၣ်မ့ၤလၢတၢ်ချၢအိၣ်နၤ, ပၢ်ကံဆ့ၣ်နီၤလၢတၢ်ချၢန့ၣ်နၤန့ၣ် မၤဝဲကျါဒံး ဆ့ၣ်နီၤဖဲန့ၣ်, ဆ့ၣ်နီၤဖဲန့ၣ်, ပၢ်နၤန့ၣ် နဘၣ်အီၣ်မ့ၤဖဲလီၤ နမၤဝဲကျါ, ဘၣ်အီၣ်မ့ၤဖဲလီၤ, မၤစိၤတဂ့ၤ လၢပှၤဟဲမၤစိၤန့ၣ်မး နလဲၣ်, အရိ အရိ လဲၤလဲၤဘျၢ, ပှၤဟ့ၣ်အီၣ်မ့ၤလီၤဆီ ဖုယီၢ် ပှၤဟ့ၣ်အီၣ်မ့ၤလီၤဆီလံ, လီၤအဲၣ်သံဒီး, ယတမၤယီၢ်ဘၣ် ယဒိလဲလဲလီၤ ပှၤမၤယီၢ်ဟီ, ပှၤသ့ၣ်ညါအီၤ, ပှၤဟဲဟဲ ပှၤမ့ၢ်ခွဲးဘၣ်ကပၤကဲ ပှၤအီၣ်မ့ၤဝံၤလီၤ ပှၤတဂၤမ့ၢ်ဘၣ်မးလၢ အံၤနီၤ စတၢဘၣ်ယုၢ်ကရူၢ်ဒီး မ့မ့ၢ်ဖုယီၢ်ဒီးယုၢ်နးဝဲသု, ထဲနၤဘၣ်နဘၣ်ကယုၢ်လၢဖုယီၢ်အမ့ၤဆိၣ်ဝဲ ဖုယီၢ်အ့ၣ်ဘၣ်န့ၢ်အီၤလၢန့ၣ်, ဝဲဒၣ်မၤတၢ်မၤလၢပှၢ်န့ၣ်, ထီၣ်ညၣ်ရိၤအိၣ်ဖဲန့ၣ်လီၤ, စံၣ်မ့ၢ်ယမ့ၢ်ဒီး ယဟဲက့ၤသုးလၢမ့ၢ်ဒီး သုအိၣ်ဒၣ်ဘၣ်ကျဲပူၤဒီးနီၤ, သုးလၢတံၤဒဲး, အ့ မ့ၢ်လၢတိကိၢ်, ပရၤဒဲအဖိခံ, လဲၤအိၣ်လၢမိၢ်မိၢ်မဲာ်န့ၣ်, ကဲထီၣ်ညၣ်ရိၤ လဲၤဘျီန့ၣ်, လဲၤ, အဝဲဆဲးလီၤအဲၣ်သး, ဒီးဝဲပဒိတၢ်ဂီၤဖီတၢ်န့ၣ်နီတမံၤ, ပဒိတၢ်ဂီၤထံဂီၤလၢ, ဖုယီၢ်ဒီး ဟးဃုအီၣ်ထီၣ်ညၣ်ရိၤလံ, ဖုယီၢ်ဟးဃုအီၣ်ထီၣ်ညၣ်ရိၤလံ, ပှၤဟ့ၣ်ဒီးမ့ၤလၢပှၤကျါတဘူၣ်ဘၣ် ပှၤနဟ့ၣ်ဒီးမ့ၤလၢပှၤကျါပြး, ပှၤ တရူးအသရၣ်မဲာ်ညါနၢ်ပၢၢ်ဘၣ် ပှၤဒဲပြးအဃိန့ၣ် ပကလဲၤဟ့ၣ်အီၣ်မ့ၤလၢတၢ်ချၢန့ၣ်ဧါ မုၢ်က, အယၤဟဲဘျၢၣ်ကသူဘျီဒီးကက့ၤ, က့ၤအီၣ်ဒၣ်လၢတၢ်ချၢလီၢ်လီၢ်ဒီးလီၤ, လၢတၢ်ချၢတၢ်အီၣ်မ့ၤလီၤ တၢ်ဂီၤဒံးတၢ် ဖုယီၢ်နအီၣ်တလၢၤဘၣ်ယၢ်, ဖုယီၢ်ဘျၢၣ်န့ၣ်စဲးဖိကဲလံ, နအီၣ်တလၢၤဘၣ်, အလၢ်ဝဲအီၣ်တၢ်ဒီးလၢ်ယဲ, အီၣ်တၢ်ဒီးလၢ်ယဲ, အလၢ်ဝဲမၤတၢ်ဒီးယဲမ့ၢ်အီၣ်ဝဲသ့ဧါသ့, ပနၢ်ပျိမၤနမၤ မၤဘိးဝါတဂ့ၤက့ၤ, က့ၤလၢနလီၢ်န့ၣ်အမိၢ် နဆ့ၣ်နီၤအီၣ်ဒီးနမါဃၢၤဖဲအံၤသ့ဒီး, နပျံၤနမါန့ၣ်, ကဲအီၣ်ဝဲလံနၤဝဲဒၣ် ပၢ်ဒီးညၣ်နအီၣ်ဝဲ, အီၣ်ထီၣ်သိ ကွၢ်ဖုယီၢ်ကအီၣ်ထီၣ်သိနီၤ, ကွၢ်မ့ၢ်ထံနီၤ, ကွၢ်လၢဘၣ်သးထံသးဖုယီၢ်အီၣ်ထီၣ်သိဘၣ်န့ၣ်အီၣ်, ထီၣ်သိဒၣ်ဝဲဒီး, အယၤသံဝံၤ, နတၢ်အံၤလိၣ်ဖးဒိၣ်ကံတလိၣ်သမီယုၢ်တကျိဝဲပီၤနကွၢ်, အမ့ၢ်, လၢလံဒီး, ဝံၤလၢအီၣ်မ့ၤတမီတမီ, အီၣ်ထီၣ်သိတမီတမီလၢတဘၢဘၢနထီၣ်ဒုး, မ့ၢ်အိၣ်ထဲအသိဒီဒုး ဖုယီၢ်လၢကယုၢ်တကျိဒီဒုးယါ လဲၤကီၢ်လၢ်အဲၣ်ဟးဃုအ့ၣ်အီၣ်, ပကထံၣ်ဘၣ် ဖုယီၢ်အီၣ်တၢ်ဒီးကနၤ, မၤတဂ့ၤ တၢ်ပှၤအီၣ်မ့ၤလၢတၢ်ချၢလံန့ၣ် အဝဲလဲၤမၤဒံး, တရူးနီၣ်တၢၤနီၣ်တၢၤပြါလံနၤ, မၤတဂ့ၤ ယတဲနၤ ဟဲက့ၤအီၣ်မ့ၤလၢတၢ်ချၢလံ ပှၤမၤအိၣ်ဒံးနၤ, ဟဲက့ၤအီၣ်မ့ၤလၢတၢ်ချၢလံ ပှၤမၤအိၣ်ဒံး မ့ၢ်အိၣ်တၢ်ကိးဒုးဝံၤဝဲန့ၣ် အပြုတ်ကျတာလီၤ, အတလီၤတဲာ်ဘၣ်တဝဲ အပြုတ်ကျတာလီၤ. နဖုကိးနၤ ကၠီအံၤတဲ, တမၤဝဲဘၣ်, ဝဲထုးဆူဆူ ပှၤဖိတဂၤန့ၣ် ဖးပျံၤညါယနၤ စးလဲၤ, တၢ်အီၣ်မ့ၤလၢတၢ်ချၢလံ ပှၤမၤစိာ်အီၤဒံးဘျီ, အီၣ်မ့ၤလၢတၢ်ချၢလံ ပှၤမၤစိာ်အီၤဒံးဘျီ မၤဘၣ်, ပှၤမၤစိာ်လၢလဲၤတဲ တုၤလၢပှၢ်ဘၣ်ကက့ၤလဲၤထီၣ်ကူကၤနီၤ, အီၣ်မ့ၤက့ၤအိၣ်ကီးယၤလၢဟံၣ်နီၤ, ယကအီၣ်ဒီးမ့ၤနီၤ, အိၣ်က့ၤတၢ်ဘျုး ယွၤဆိၣ်ဂ့ၤ, ယကလဲၤထံၣ်လိာ်သးလၢဘီလၢကွ့ပူၤနီၤ, အိၣ်, တၢ်တအိၣ်နီတမံၤဘၣ် တၢ်မုၢ်တၢ်, တၢ်ခါအံၤဘၣ်ကးဘၢဝဲအကိၣ်ပၤတအိၣ်ဒီး ကဲ, ပှၤကိးတၢ်လံ, နတအီၣ်ညၣ်ဘၣ်နီၤ, ဖုယီၢ်အီၣ်ထီၣ်ဖိနၤ, ပညၣ်ဖိ, ပညၣ်ရိ ပညၣ်ရိ ဖုယီၢ်အီၣ်ထီၣ်ညၣ်ကွၢ်ဂ့ၤမးနၤ. ယီမ့ၤမၤစိၤရ့နီၤ, ဘၣ်တဲပျးဝဲမးမးမၤစိၤရ့, ပှၤဟဲလီၤတံၢ်, တၢ်အံၤအီၣ်မ့ၤလၢတၢ်ချၢလံဘၣ်န့ၣ်, တပူၤဒီးတၢ်ဆဲးယီၢ်ဒံးဘၣ်, ယမၢဟဲအီၣ်လၢတၢ်ချၢဒၣ်လီၤ. မၤမၤယဲ ယဖီၣ် ယဖီၣ်, တၢ်အံၤ ယကဖီၣ်ဒီး ဘၣ်အီၣ်မ့ၤလၢတၢ်ချၢလီၤဝဲ အီၣ်မ့ၤတၢ်ကိးတသ့ဘၣ်, အီၣ်မ့ၤတၢ်ကိးဒုးဝဲယါပြူ, ဘၣ်လဲၣ်, အိ ဟဲကၠီ, မိၢ်တၢ်ဃု, နဃု, စံးအဘၣ်မၤလဲၣ်နတဲ, ဟးဃု မိၢ်တၢ်အိၣ်ဖဲလဲၣ် နတဲလၢစံးအဘၣ်မၤလဲၣ်, ယကမၤနီၣ်ဂၤ အီၣ်မ့ၤမိၢ်တၢ်တအိၣ်ဘၣ်န့ၣ် ယတဲ ထမင်းစားစရာမရှိဘူး ယကတဲဒ်နီၤ, ပှၤကိးဖိခွါမ့ၢ်ဒီးတၢ်ယူးယီၣ်ပာ်ကဲလီၤ တၢ်န့ၣ်သရၣ်ညါ, အီၣ်နမ့ၤန့ၣ်, အီၣ်နမ့ၤန့ၣ် ကဲကတိၤလိာ်သးလၢ လိာ်ကွဲလီၤ ယကအီၣ်အမ့ၤဒ်, ယကွၢ်နအီၣ်မ့ၤတဝံၤလၢၤနီတဘျီ ဟးဃု အမ့ၤ အမ့ၤ ဟးဃုဝဲ ထိၣ်မနၢ်အဖိမ့ၢ်ဧါ, ထိၣ်မနၢ်အဖိမုၣ်မ့ၢ်ဧါ, ဒိၣ်တၢ်လီၤဂာ်မိၢ်လီၤနီၤ, ယအီၣ်ဒုးပှၤအဲၣ်ဒိးသံတၢ်, တဲဘၣ်, ဝဲဝဲဒီးဟၢဖိဘျီဒီးအယၤသံဒီး အီၣ်မ့ၤလၢတၢ်ချၢ, မၤဘိဒံး မၤဘိဒံး, နမၤဖုးတဂ့ၤ တဂ့ၤဘၣ်, အီၣ်ဒၣ်မ့ၤနီၣ်တၢၤလၢန့ၣ်တဘ့ၣ်န့ၣ်, ဝံၤနီၣ်တၢၤ, ဝံၤနီၣ်တၢၤခံဘ့ၣ်ညါ, ကပျးဖုယီၣ်ထီၣ်သိဒံးန့ၣ်, ထီၣ်သိဒံး, တဘၣ်နလဲၤမၤအီၤဒီး ဘၣ်က့ၤလီၤ နဝံၤလံနီၤ အီၣ်ဝံၤလံနီၤ, နီၢ်မ့ၢ်တခွါလီၤမး နပှၢ်ပှၢ်နဂံၢ်ဝါ, ယူၤတၢ်လီၤ အမ့ၢ်ယူၤတၢ်, သူငယ်ချင်း စားလိုက် အဲ့မှာ ထမင်းထည့်ပြီးတော့ စားလိုက်။ ပယီၤမ့ၢ်ဝံၤလံ လဲၤဟ့ၣ်လီၤယၤတကူလၢအီၣ်ဝဲတလီၤ ပယီၤ ဟဲက့ၤပာ်လီၤလၢဂီၤနတကူန့ၣ် ဟဲက့ၤပာ်လီၤလၢနမါအိၣ် မါအိၣ် ဟဲက့ၤပာ်လီၤလၢနမါအိၣ်ဂီၤ ပာ်လီၤဖဲန့ၣ် ပယီၤအီၣ်မ့ၤဝံၤလံ ပထံၣ်ဒီးလၢအလိာ်ကွဲ အီၣ်အံၤဒီးပှၤတၢ်သိဘၣ်န့ၣ် ပယီၤလဲၤန့ၢ်ဒီးပှၤတၢ်သိတလိၣ်ဒီးလံ ကဲ အီၣ်ထီၣ်သိန့ၣ် ပှၤဘၣ်မၤကွၢ် အီၣ်ထီၣ်သိ ဝဲအယၤနဝဲအီၣ်ထီၣ်သိ ပှၤအဲၣ်ဒိးထံၣ်သးပယီၤအီၣ်ထီၣ်သိ ဆဲးယီၣ်တဂ့ၤအီၤ ပှၤအဲၣ်ဒိး လၢအမါဃၢၤ လၢအမါဃၢၤ အမါတၢ်ဂိၢ်သး အမါဆ့ကၤ အမါဆ့ကၤယီၢ်တမျိုး နဲနဆ့ကၤယီၢ်တမျိုး နဲနတၢ်အဘီနီၤ ယနၤလီၤ ပယီၤအံၤ အီၣ်မ့ၤလၢတၢ်ကျၢၤမး ဆံၣ်တပူၤဒီး ပှၤဆဲးယီၣ်ဒီး ဝဲမါ အမါဘျၢၣ်န့ၢ်အီၤဖးန့ၣ် အမါ အမါ မ့ၢ်ဆှိၣ်တလၢနီၤ တၢ်မ့ၢ်အီၤဒီး ဝဲဒီး ပဝဲဒီးကဲပိာ် လၢနၤတဂၤ နၤတဂၤလီၤ ကဲ တၢ်ဘျုးလီၤနီၤ ယွၤဆိၣ်ဂ့ၤကိးဂၤဒဲး ပြး ဝဲပကထံၣ်ဘၣ်ပယီၤအီၣ်ထီၣ်သိလံ ဝဲဒ်တနံၤညါလံ ပယီၤအီၣ်ထီၣ်သိဝံၤလံ အအံၤ အယၤဂ့ၤမးတမီတမီ ယုၢ်တကျူန့ၢ်ဝဲဒၣ်လီၤ မုၢ်ဂၤဘျဲၣ်ဒီး ယုၢ်တကျူန့ၢ်ဝဲဒၣ်လီၤ နဲနၤယုၢ်တကျူယလီၤ တၢ်လီၤ ပယီၤတၢ်လီၤကီလံ မ့ၢ်ဂၤမၤလီၤ အီ တကၢၢ်ကူပျီလီၤတဲာ် ပယီၤတၢ်လီၤကီ အတပၢၢ်ကူကၢလီၤတဲာ်လၢဘၣ်န့ၣ် ပယီၤတၢ်လၢအလီၤကီကွၢ်အီၤ ဝဲတဆဲးယီၣ်နီတဂၤဘၣ်ဝဲကစၢ် ဝံတၢ်လံ မ့ၢ်ပှံၢ်လဲၣ် မ့ၢ်ပှံၢ်ပယီၤမ့ၢ်ပှံၢ်လဲၣ် လဲၤလၢနပယီၤတၢ်လီၤကီ ယဲဒ်တနံၤတကဲ တပၢၢ်လၢ ပၢၢ်ကူကၢလီၤတဲာ်ကျိးကျါ ပယီၤကွံာ်လီၤကီကျိးကျါလဲၣ် လဲၤလဲၤ လဲၤပာ်လီၤကီလၢတၢ် သ့ဃၢၤလီၤကီလီၤ က့ၤအီၤလဲၤအီၤ လဲၤပာ်လၢန့ၣ် ကဲကီးက့ၤလဲၤနီၤ လိာ်က့ၤအိၣ်ခိးယၤလၢဟံၣ်နီၤ ယကအီၣ်မ့ၤဘၣ် အိၣ် ပှၤသ့ဃၢၤလီၤကီဟဲန့ၣ်လၢကျဲသၢတရၣ်ညါမး ပှၤသ့ဃၢၤလီၤကီရၣ်ဟဲန့ၣ်လၢကီၢ်ချၢကိးဂၤဒဲးမး ကွၢ်ဒိတၢ်ဂီၤဒ်ဧါ မုၢ်အဒါ ပှၤသ့ဃၢၤလီၤကီ မၤတဂ့ၤ မၤတဂ့ၤ အစုဘၣ်ကၠီၣ် အစုဘၣ်ကၠီၣ် သ့ဃၢၤစု သ့ဃၢၤစု တၢ်ဘိၣ်တၢ်အိၣ်ဖျူဝဲယဟံၣ်န့ၣ် တဲအီၤပှ့ၤတဂ့ၤဒီး အဝဲပှ့ၤတတိၤ ပယီၤသ့ဃၢၤစုလံ ပယီၤသ့ဃၢၤစု ဘၣ်မၢက့ၤအိၣ်ခိးတၢ်လၢဟံၣ်လီၤ ကဒဲမိၢ်လၢဘၣ်န့ၣ် အတချုးတဒးယိ က့ၤအီၤ တၢ်ဘျုးက့ၤအီၤ တၢ်ဘျုးလီၤ က့ၤအီၤ က့ၤအီၤ က့ၤအိၣ်ခိးယၤလၢန့ၣ်နီၤ က့ၤအီၤထံ က့ၤအီၤကီၣ်ဖဲလၢခါခိၣ် မၤဘူးတၢ်ဖဲနီတစဲးတဂ့ၤ ပှၤကယါနၤ က့ၤ က့ၤ ကုတလၢ် က့ၤ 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 ကတ့ၤတၢ်ဖဲပှၤကလ့လိၤ မ့ၢ် တုၤလၢဟဲထီၣ်ကဒါကဲကမး မ့ၢ် ဝဲတဲယၤဒံးဘၣ် လဲၤဃီက့ၤအီၤကဲကမး ဝဲတဲယၤနီတဂၤဒံးဘၣ် မ့ၢ် ယကဟ့ၣ်ဒီးအူလၢတၢ်လိာ်ကွဲဆ့ ဖါကံ နက့ၤလဲၤနလိၤနီၤ ဟဲလိာ်ကွဲနီၤ ဘၣ်အူပီလိနီၤ ယက့ၤလံအိၣ်အီၣ်မ့ၤလၢ မ့ၢ်ကျါဘၣ်ဆၣ် က့ၤ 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 မ့ၢ်ကျါဘၣ်ဆၣ် မ့ၢ်ကျါဘၣ်ဆၣ် က့ၤ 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 ကဒီးဘၣ် က့ၤ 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 ပှၤတဂၤ ပှၤကနိးစဲးနၤထံဧါ လၢယၤပှၤကနိးစဲးနၤထံ သရၣ်မုၣ် ဂီၤလၢက့ၤ ယွၤဆိၣ်ဂ့ၤနီၤ က့ၤအိၣ်ခိးယၤလၢန့ၣ်နီၤ ပၢ်ယံၤ, ပၢ်ယံၤ. ပှၤဟးနိဆဲးအီၤနီၤကလံနီၤ, က့ၤ က့ၤ က့ၤ, က့ၤ က့ၤ က့ၤ. တၢ်ဘျုးနီၤ ယွၤဆိၣ်ဂ့ၤပၢ်ယံၤ က့ၤအိၣ်ခိးယၤလၢဟံၣ်နီၤ.